ဆၢဂ့ၤဆၢဝါဘၣ်ယပှၤကလုာ် ကညီဖိ ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤလီၤ. ဃုာ်ဒီးခိၣ်နၢ်ဒီးသူၣ်ဒူ မ်သုကအိၣ်ဆူၣ်အိၣ်ချ့ဒီးမၤန့ၢ်အီၣ်ကဲအီၣ်ကၢအီပှဲၤ အိၣ်ကၢအိၣ်ခိးအိၣ်ဃူအိၣ်ဖိးန့ၣ် မ့ၢ်သုးခိၣ်သးမံညီဖိအတၢ်ဆၢဂ့ၤဆၢဝါဘၣ်သုနီၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကပာ်ဖျါတၢ်ဆူဒၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ ဖျါဒ်သိးဒီး လၢအံၤအသိးလီၤနီၤ. ဒီး လၢ တဘျီညါအံၤန့ၣ်နီၤ ပှၤအါဂၤန့ၣ် ကသူၣ်ခုသးခုဝဲလီၤ. ခီဖျိလၢမနုၤလဲၣ်, ခီဖျိလၢ သနီတရံးကီၢ်ဆၣ်ဃီ သုးရ့ၣ် 11 မီဒီး ပယီၤဖိ ပယီၤအစခါလီၤလံနီၤ. ဒီးနမ့ၢ်ဘၣ်ကွၢ်လၢ မၤန့ၢ်ဝဲဒၣ်တၢ်ချံတၢ်သၣ်ဒုးအါအါဂီၢ်ဂီၢ်လီၤ. တၢ်ချံတၢ်သၣ်န့ၣ် နခးနသဲကီၢ်ပယီၤန့ၣ်ဒီဘ့ၣ်ယဲတလၢာ်ဘၣ်. ဘၣ်ဆၣ်သနာ်က့န့ၣ်နီၤ ယဲဒုး ယတသးခုဘၣ်. အဝဲန့ၣ်ပကတဲလဲၣ် တယီၤဆီဝဲဒၣ်လီၤ. မုၢ်နံၤခံကတၢၢ်န့ၣ် တၢ်ချံတၢ်သၣ် ဝဲန့ၣ်ဘၣ်တၢ်ဟ့ၣ်ဂီၤဆူဒၣ်ဒုၣ်ဒါဘူးခဲလၢာ်လီၤ. နမ့ၢ်ဘၣ်ကွၢ်လၢဒၣ်ပကတဲလဲၣ် ပာ်ဖျါထီၣ်ဝဲလၢ အံသၣ်ဃံးမ့ၢ်ဂ့ၤ, ထံခံမ့ၢ်ဂ့ၤ, ထံထးမ့ၢ်ဂ့ၤ, ဒီးပကတဲလဲၣ်ဒီးသိခါမ့ၢ်ဂ့ၤန့ၣ်နီၤ မၤန့ၢ်ဝဲဒၣ်ပယီၤအတၢ်ချံတၢ်သၣ် အတၢ်စုကဝဲၤအါအါဂီၢ်ဂီၢ်လီၤ. နခးအနံၣ်လၢအဆံတလၢာ်ဘၣ်. ဘၣ်ဆၣ်ဒီးနမ့ၢ်စးကွၢ်ဟီန့ၣ် ပှၤသုးဖိတဂၤမး ကၠီၣ်ဘၣ်ကျိချံ 50 မးတအိၣ်ဘၣ်. တၢ်ချံတၢ်သၣ်လၢအမၤန့ၢ်ဝဲလၢဒုၣ်ဒါအအိၣ်န့ၣ်နၤ နခးကယၤဂၤဒုၣ်ဒါန့ၣ် နထီၣ်သဲကီၢ်ပယီၤဒီဘ့ၣ် န့ၣ်န့ၣ်ကဲနကျိချံတလၢာ်ဘၣ်. ဒီးမ့မ့ၢ်ဘၣ်ကွၢ်လၢမီဒီးဟီတကပၤဒုန့ၣ် နပာ်ဖျါထီၣ်ဝဲဒု တၢ်ချံတၢ်သၣ်ဒုဘျိးလိာ်သးလီၤ. ကွၢ်မုၢ်နံၤခံကတၢၢ်န့ၣ် တၢ်ချံတၢ်သၣ်ဒ်လဲၣ်ဖဲလဲၣ်န့ၣ် သုဒွးဘၣ်လီၤ. ဒီးဒုၣ်ဒါန့ၣ် ဖဲမီဒီးန့ၣ် အဃ့ၢ်လီၤဝဲဒၣ်ဆူဒၣ်ကီၢ်ကၠီၣ်တဲၣ်ပူၤ, ဃ့ၢ်လီၤကီၢ်ကၠီၣ်တဲၣ်ဒ်သိးဒိးန့ၢ်ဘၣ်တၢ်ကစီၣ်န့ၣ်အိၣ်အဂၤ 80 ဂၤ 90 ဂၤညါ, အဝဲန့ၣ် ယိၤ ဆှၢကဒါဝဲဆူဒၣ်ကိးသီရနီၤ, ဘၣ်ဆၣ်ဒီးတၢ်စုကဝဲၤန့ၣ် အိၣ်တ့ၢ်ထဲဒၣ်အဒိၣ် ဒီးကျ့ကျိသၣ်လၢအဒိၣ်လီၤ. မ့မ့ၢ်တၢ်စုကဝဲၤလၢ ပကတဲမ့ၢ်လဲၣ် တၢ်စုကဝဲၤလၢအဖိပြံဖိပြီန့ၣ် တအိၣ်တီၢ်နီတခိၣ်ဘၣ်, ကၠီၣ်ဝဲခဲလၢာ်လီၤ. ကၠီၣ်ဝဲခဲလၢာ်လီၤ. မ့ၢ်တကၠီၣ်ဘၣ်ဒီးအိၣ်ဒၣ်ကခူၣ်လီၤဝဲလီၤ. အဃိန့ၣ် ပမ့ၢ်ဘၣ်ကွၢ်လၢကျိချံသၣ်လၢအအိၣ်တီၢ်ဒီး မ့မ့ၢ်ဒီးကျိချံသၣ်လၢအိၣ်ကွံာ်အနံၣ်လၢအဆံလၢအကယၤလံ. နကွၢ်ထီၣ်အုးထီၣ်ကျါထီၣ်မိၢ်ထီၣ်မါ နကွၢ်ထံန့ၣ်, အဃိန့ၣ်ဒီး ယဲဒ်တသးခုဘၣ်, ယသ့ၣ်ညါကဲၤတၢၢ်လီၤ. ကျိချံကျိသၣ်လၢဘၣ်တၢ်မၤန့ၢ်အီၤလၢဒုၣ်ဒါန့ၣ်, လၢခံကတၢၢ်န့ၣ် ဘၣ်တၢ်ဆှၢကဒါက့ၤဆူဒုၣ်ဒါအအိၣ်လီၤ. ယဲယတသးခုဘၣ်, တမ့ၢ်လၢအကဲဘျုးကဲဖှိၣ်လၢ ပပှၤသုးဖိအဂီၢ်ဘၣ်. ကျိချံကျိသၣ်အပှဲၤပှဲၤန့ၣ်န့ၣ်, နမ့ၢ်ခးက့ၤဒုၣ်ဒါန့ၣ်, နထီၣ်သဲကီၢ်ပယီၤဒီဘ့ၣ်, နခးတလၢာ်ဘၣ်. ဒီးပှၤဟဲစးကွၢ်ယၤ လၢမီဒီးအတၢ်လီၢ်တဘျီယဲမ့ၢ် KTLA ထံဆဲးမဲာ်ယွၤတပာ်ဘၣ် တဲဝဲဒၣ်. ယဆိကမိၣ်ဒ်တပာ်ဘၣ်. ဒီးမ့ၢ်ပာ်ဒ်ဒီး တၢ်ကပာ်ဖျါတၢ်အမံၤအသၣ်ဝဲဒီး, ဒီးပကတဲ KTLA ဂီၢ် ပကတဲတဒၢးတၢ်အံၤဒီး, အတယီၤဆီတဘျါဒံးဘၣ်. တယီၤဆီတဘျါဒံးဘၣ်. အဃိန့ၣ် ပှၤဟဲစးကွၢ်ယၤ လၢတၢ်ဒုးတဘျီညါအံၤန့ၣ်, မီဒီးတၢ်ဒုး, မီဒီးစခါပယီၤသုးစခါလီၢ်တဘျီယဲန့ၣ်, KTLA လၢထံဆဲးမဲာ်ယွၤန့ၣ်တပာ်ဘၣ်. ဒီးယဆိကမိၣ်ဒ်မ့ၢ်ပာ်ဒ်ဒီးတၢ်ကပာ်ဖျါတၢ်မံၤ, မ့ၢ်ပာ်ဒီးယဲဒီးတၢ်တပာ်ဖျါတၢ်မံၤဘၣ်, ဘၣ်ယိၣ်ဝဲလၢ ပကတဲလၢအမံၤဒိၣ်သၣ်ဒိၣ်ဒီး ထံဖိကီၢ်ဖိဒီးကမျၢၢ် ကဆီၣ်ထွဲမၤစၢၤဝဲဒၣ်. ဘၣ်ဆၣ်န့ၣ်ကဲန့ၣ် မ့မ့ၢ်လၢပ KNU KNLA ဃီန့ၣ် ပကတဲလၢအတၢ်ပာ်ဖျါတၢ်ဖီခိၣ်န့ၣ်နီၤ, ဒ်သိးဒီးထံဖိကီၢ်ဖိဒီးကမျၢၢ်ကသ့ၣ်ညါဝဲလၢပှၤတဒူၣ်ဝဲအံၤ ခးတၢ်လီၤ ဒၢတၢ်လီၤ, ထီၣ်န့ၢ်ပယီၤအတၢ်လီၢ်တၢ်ကျဲလံနီၤ. ဘၣ်ဆၣ်မုၢ်နံၤခံကတၢၢ်န့ၣ် သုကသ့ၣ်ညါဘၣ်လီၤ. မုၢ်နံၤခံကတၢၢ်န့ၣ် သုကသ့ၣ်ညါဘၣ်လီၤ တၢ်အိၣ်သးအဖီခိၣ်. ယဲဒ်ယသးတခုဘၣ်. နကဲတၢ်ဒုးဒီတဘျီယဲန့ၣ် တဲဝဲဒၣ်လၢဒၣ် ပှၤဘၣ်ဒိတဂၤ ပှၤသံတဂၤတဲတဘၣ်ဘၣ်. ယအဲၣ်ဒိးန့ၢ်ဘၣ်တၢ်ကစီၣ် လီၤတံၢ်လီၤမံကဘၣ်. ဒီးဟဲက့ၤဟ့ၣ်လီၤအသးလၢသုဝဲသ့ၣ်အကျါန့ၣ်မ့ၢ် ဃိးဂၤဂၤ ခွံဂၤဂၤ, မ့ၢ်ခွံဂၤဂၤအံၤ အဃိန့ၣ်ဒီး ယကတဲမးလၢ ယဆိကမိၣ်ဒုန့ၣ် KTLA တပာ်ဘၣ်. KTLA မ့ၢ်ပာ်ဒၣ်ယဲၢ်ဒုန့ၣ် ယဆိကမိၣ်လၢ တၢ်ကပာ်ဖျါ ခဲန့ၣ်ကတၢ်ပာ်ဖျါလၢ KNU, KNLA ဒီးပကတဲလဲၣ် တၢ်ပီစူၤ PDF ပာ်ဖျါဝဲထဲဒၣ်ပှၤတဒူၣ်န့ၣ်လီၤ. လၢ KTLA မ့ၢ် ထံဆဲးမဲာ်ယွၤ, ထံဆဲးမဲာ်ယွၤ KTLA မ့ၢ်ကိးလၢ KTLA မ့ၢ်တဘူၣ်ဘၣ်ဆၣ်သနာ်က့န့ၣ် ကိးလၢထံဆဲးမဲာ်ယွၤလီၤ. ကိးလၢ KTLA ဂီၢ် ဘၣ်ယိၣ်လၢ ထံဖိကီၢ်ဖိဒီးကမျၢၢ် မ့ၢ်သ့ၣ်ညါလၢပာ်ဒီး KTLA ဒီး ထံဖိကီၢ်ဖိဒီးကမျၢၢ်ကဆီၣ်ထွဲမၤစၢၤဝဲဒၣ် သူၣ်ခုသးခုအဖီခိၣ်ဒီး ပကတဲဒ်လဲၣ်န့ၣ် ကိးမ့ၢ်တဘူၣ်လၢ KTLA ကဲန့ၣ် ကိးကလၢထံဆဲးမဲာ်ယွၤန့ၣ်လီၤ. ယဆိကမိၣ်ဒ်တပာ်ဘၣ်မး မ့ၢ်ပာ်ဒုဒီး ယမ့ၢ်ကဲဘၣ်ကီးထံဆဲးမဲာ်ယွၤအသုးရ့ၣ်ခိၣ်မ့ၢ်ဂ့ၤ, အသုးရ့ၣ်ခိၣ်ခံမ့ၢ်ဂ့ၤန့ၣ် မ့ၢ်ပာ်ဒီးယၤဒုန့ၣ် ယမံၤမ့ၢ်တဖျါဘၣ်ဒုန့ၣ် အဝဲန့ၣ်ဒုန့ၣ်ဒွးဘၣ်လီၤ. ယတခးက့ၤပယီၤလၢၤဘၣ်. ယတခးက့ၤပယီၤလၢအမံၤယဒုၣ်ယဒါဘၣ်, ယကခးက့ၤသုဝဲသ့ၣ်လီၤ. ယဆိကမိၣ်လၢတပာ်ဘၣ်လီၤ. မ့ၢ်ပာ်ဒၣ်ယဲၢ်ဃီဒီး အဝဲသ့ၣ်တူၢ်မံမၢၢ်ဒီးတူၢ်, တူၢ်မံကဲဒီးကဲတၢၢ်. ယဲဒုးမ့ၢ်ပာ်ဒီးယၤဒုန့ၣ် ယမံၤမ့ၢ်တဖျါတၢ်ဘၣ်ဒုန့ၣ်, လၢထံဆဲးမဲာ်ယွၤအမံၤမ့ၢ်တဖျါဘၣ်ဒုန့ၣ် ယမ့ၢ်ကဲက့ၤထံဆဲးမဲာ်ယွၤအသုးရ့ၣ်ခိၣ်ဒု ယတခးပယီၤလၢၤဘၣ်. အဃိန့ၣ်သုကထံၣ်ဘၣ်လီၤ. တၢ်ချံတၢ်သၣ်ပာ်ဖျါထီၣ်ဝဲဒၣ်အါအါဂီၢ်ဂီၢ်လီၤ. ကီၢ်ရ့ၣ်ဘျ့ဒုးဝဲသုးက့လွံၢ်အံၤန့ၣ် ဒ်သိးဒီး အတၢ်မၤန့ၢ်ဝဲဒၣ်ဒုၣ်ဒါအတၢ်လီၢ်တၢ်ကျဲဒီးမၤန့ၢ်ဝဲဒၣ်တၢ်စုကဝဲၤန့ၣ် န့ၢ်ဖးအါလံ. ဘၣ်ဆၣ်ဒီး နမ့ၢ်စးကွၢ်လၢပှၤသုးဖိဃီန့ၣ် ကၠိဝၤကျိချံတဂၤမး 50 လီၤ. ဒ်သိးကျဲမုၢ်ထဲန့ၣ် ဒုၣ်ဒါဟဲ ကတူၢ်ဆၢခီၣ်ဆၢဝဲဒၣ် အကျိချံသၣ်တအိၣ်ဘၣ်. အကျိချံသၣ်တအိၣ်ဘၣ်. အိၣ်ဒၣ်ဘၣ်ခးဝဲဒၣ်မကၠီမကၠါဒီးဃ့ဝဲလီၤ. ခးဝဲ ခးပၠီကၠါဒီးဃ့ဝဲလီၤ. ဒီးပယီၤကတုၤဒီးတၢ်လီၢ်တီၤဖိတီၤဖိ, ပယီၤန့ၣ်အတၢ်တိာ်လၢဟဲထီၣ်န့ၢ်က့ၤပဲာ်လီၤ. လၢကျဲမုၢ်ထဲဂီၢ်ပာ်န့ၣ်လီၤ. ပယီၤန့ၣ်အတၢ်တိာ်လၢဟဲထီၣ်န့ၢ်က့ၤပဲာ်လီၤ. အဃိန့ၣ် အဝဲသ့ၣ် ပယီၤဒီးတုၤလီၤတီၤဖိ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  တုၤလၢတၢ်လ့ခိၣ်ဧါ တုၤလၢဆီၣ်ထိဧါ တုၤတီၤဖိတီၤဖိလီၤ. အဝဲသ့ၣ်ကတူၢ်ဆၢခီၣ်ဆၢဝဲဒၣ် PDF ဃီဒီး လၢကတူၢ်ဆၢခီၣ်ဆၢဝဲဒၣ်တၢ်ချံတၢ်သၣ်တအိၣ်က့ဘၣ်. မ့မ့ၢ်လၢ KNLA ဒုးအီၤမးမလဲၣ် အိၣ်လၢထံဖိခံလီၤ. ကနၣ်တၢ်ယၤခီယၤခီလီၤ. တၢ်ဒုးမ့ၢ်ကဲဒီး အဝဲသ့ၣ်ပရၢလၢကလုၢ်တမ့ၢ်ပှၤဘၣ်, PDF လီၤ သဝီဖိလီၤ. ပယီၤဝဲန့ၣ်ယါတၢ်သဝီဖိလီၤ. ဟးကွဲးလၢမံၤပူၤမ့ၢ်ဂ့ၤ ဟးကွဲးလီၤ ခးလီၤတၢ်မ့ၢ်ဂ့ၤန့ၣ် ခးလီၤဆူသဝီပူၤလီၤ. မ့မ့ၢ်အဝဲသ့ၣ်အတၢ်လီၢ်တၢ်ကျဲဒ်ပယီၤသ့ၣ်ညါလီၤ. ပယီၤတဟဲကွဲးဒီးမံၤပူၤဘၣ်. တၢ်ပှၤမၤတံၤမၤသကိးဒီး ဒီပုၢ်ဒီဝဲၢ်ဒီး အဃိန့ၣ်ဒီး ပကတဲယဲလဲၣ်န့ၣ် ဘၣ်ဃးလၢမိၢ်ဒီး ပယီၤသုးစခါလီၤတဘျီယဲန့ၣ် တၢ်မၤန့ၢ်ဝဲဒၣ်ကျိချံကျိသၣ်အါအါဂီၢ်ဂီၢ်လီၤ. ဘၣ်ဆၣ်နမ့ၢ်ဘၣ်ကွၢ်လၢကျိချံကျိသၣ်အတၢ်န့ၢ်ဖီခိၣ်ဒုး နခးနထီၣ်သဲကီၢ်ပယီၤဒီဘ့ၣ်ညါတလၢာ်ဘၣ်. နမ့ၢ်ဘၣ်ကွၢ်ဆူကီၢ်ကရဲၣ်ဒီးဆူသုးက့ဃုအသုးက့ယဲၢ်ဆူန့ၣ်ဃီ နမၤန့ၢ်ပယီၤအတၢ်စုကဝဲၤအါအါဂီၢ်ဂီၢ်လီၤ. နထီၣ်ခး နသဲကီၢ်ပယီၤဒီဘ့ၣ်ညါ နကျိချံတလၢာ်ဘၣ်. ခီဖျိလၢမလဲၣ် မၤန့ၢ်ဝဲဝံၤဒီးဟ့ၣ်ကဒါက့ၤဝဲဒၣ် ဆူသုးက့အဂၤဒ်တသ့ၣ်ညါ မ့မ့ၢ်သုးက့လွံၢ်န့ၣ် ဒ်သိးဒီးအံသၣ်ဃ့မ့ၢ်ဂ့ၤ ထံထၣ်မ့ၢ်ဂ့ၤ ထံခံမ့ၢ်ဂ့ၤ ပကတဲလၢသိခါမ့ၢ်ဂ့ၤဒီး မၤန့ၢ်ပယီၤတၢ်စုကဝဲၤန့ၣ်ဟ့ၣ်ကဒါက့ၤဝဲလီၤ. အဃိန့ၣ် ပာ်ဖျါလၢ KTLA တဘူၣ်ဘၣ်. ဘၣ်ယလၢကဘၣ်ဟ့ၣ်က့ၤဝဲဒၣ်တၢ်ချံတၢ်သၣ်ဝဲန့ၣ် ကဘၣ်ဟ့ၣ်က့ၤဝဲဒၣ် သုဝဲမ့ၢ်ပာ်ဒၣ်ယဲၢ်ဒီး မၢဝဲဒၣ်ခိၣ်စဲးကူဧါ ခိၣ်ကျဲခီၣ်ထဲးဧါ ခိၣ်မၢဝဲဒ်န့ၣ်လီၤ. ယဆိကမိၣ်လၢ မ့မ့ၢ်လၢ ထံဆဲးမဲာ်ယွၤဒ်ဆိကမိၣ်လၢ မ့ၢ်တပာ်ဘၣ်ဃီသ့ လၢတၢ်ထီၣ်ဝဲ မိၢ်ဒီးစခါတဘျီ အိၣ်ဒၣ်လၢကဘၣ်ခိၣ်ကျဲခီၣ်ထဲးယဲၢ်န့ၣ်လီၤ. ဒီးအဝဲဒၣ်မ့ၢ်ဘၣ်ခိၣ်ကျဲခီၣ်ထဲးဒ်မံၤပျါလဲၣ်ဒ် လၢပှၤကထီၣ် ပယီၤအစခါန့ၣ်ဃီဒီး တၢ်တ ပာ်ဒီး အဃိန့ၣ် KTLA မ့ၢ်တခးပယီၤန့ၣ်အိၣ်ဒၣ်ဝဲ, အဝဲသ့ၣ်တယိၤဆီတဝံၤဒံးဘၣ်. အဃိန့ၣ် နမ့ၢ်ဘၣ်ကွၢ်လၢပှၤပာ်လီၤသုးခိၣ်ကျၢၢ်ဒုၣ်ဒါမ့ၢ်အဂီၢ်ဒီးတၢ်စံး, ဒီးကျိချံဖိသၣ်အါအါဂီၢ်ဂီၢ်, ပကတဲလၢန့ၣ် မ့မ့ၢ်လၢ KMLA အပှၤမၤတံၤမၤသကိးဒီးသူၣ်ခုသးခုဝဲလီၤ. ဘၣ်ဆၣ်မုၢ်နံၤခံတန့ၣ် တၢ်ချံတၢ်တၢ်တၢ်ဆံးကဝဲၤန့ၣ် ဘၣ်တၢ်က့ၤဆှၢကဒါကဆှၢဒၣ် ပယီၤသုးခဲလၢာ်လီၤ. လၢအပူၤကွံာ်မး ပကတဲမးလၢအမၤတံၤမၤသကိးဒံးဘၣ်န့ၣ် အဆှၢလီၤဝဲဒၣ်တၢ်စုကဝဲၤဆူဒုၣ်ဒါဒီးတပူၤလံ. သုကသ့ၣ်နီၣ်တဘျီသုးခိၣ်မုၢ်ကဲ, အခါန့ၣ် ပကတဲမးလၢ သုးက့လွံၢ်တမၤတံၤမၤသကိးဒီးဒုၣ်ဒါအါဂၤဘၣ်. မၤတံၤမၤသကိးဒုၣ်ဒါလၢခိၣ်နၢ်ဒူလီၤ. မ့မ့ၢ်လၢသုးခိၣ်သုးနၢ်ဒူဒီး တသ့ၣ်ညါဘၣ်. ဘၣ်ဆၣ်န့ၣ် တၢ်စုကဝဲၤန့ၣ် ဆှၢလီၤဝဲဒၣ်ဆူဒၣ်ဒုၣ်ဒါဒီးတပူၤ, အဝဲန့ၣ်ကဲဒၣ် တၢ်စုကဝဲၤလၢအမၤန့ၢ်ဝဲလၢဒုၣ်ဒါန့ၣ် ကဘၣ်တၢ်ဆှၢလီၤက့ၤဝဲဒၣ်လီၤ. သုမ့ၢ်တနာ်ဘၣ်န့ၣ် ခိးကွၢ်, သုမ့ၢ်တနာ်ဘၣ်န့ၣ် ခိးကွၢ်, ဝဲဒၣ်ဘၣ်ပျးဝဲဒၣ် တယိၤဆီဝဲဒၣ်ယါန့ၣ်လီၤ. အဃိန့ၣ်ဒီးခိးကနၣ်ဒီးနီၤ, အဃိန့ၣ် ပှၤဟဲစးကွၢ်ယၤဒီး သုးခိၣ်သးမံဖိန့ၣ် KTLA ဒူၣ် လၢမိၢ်ဒီးတကပၤ အမံၤအသၣ်တဖျါတဘၣ်လဲၣ်, တပာ်လၢပှၤသိးပှၤကျါဘၣ် ယဆိကမိၣ်တပာ်ဘၣ်, တပာ်ဘၣ်ဖီခိၣ်ဒီးအမံၤတဖျါဘၣ်န့ၣ်, မ့ၢ်ပာ်ဒုး ယမံၤမ့ၢ်တဖျါဘၣ်ဒုး ယကဲကမၤဃီ ထံဆဲးမဲာ်ယွၤအသုးရ့ၣ်ခိၣ်ဒုး ဒွးဘၣ်ဝဲတ နဲ ဒွးဘၣ်ဝဲဒီး ယပျဲထီၣ်ဒီးပယီၤခဲကနံၣ်, ယဆိကမိၣ်ဒုး ပယီၤလဲၤထီၣ်န့ၣ်ကတမ့ၢ်လၢအကခးတၢ်သးဘၣ်, တၢ်ဝဲတနၢ်ပၢၢ်လီၤတၢ်ဖီခိၣ်ဒီး ယပျဲထီၣ်န့ၣ်က့ ပယီၤလဲၤထီၣ်န့ၣ်က့ တမ့ၢ်လၢကခးတၢ်သးဘၣ်. တၢ်ခးပယီၤန့ၣ်အိၣ်ဒၣ်ထံဆဲးမဲာ်ယွၤလီၤ. တၢ်ခိးတရီဝဲဒၣ်ကျဲမုၢ်ကျဲဘိန့ၣ်အိၣ်ဒၣ်ထံဆဲးမဲာ်ယွၤလီၤ. တၢ်ခိးတရီဝဲဒၣ် တၢ်ခိးဝဲဒၣ် မိၢ်ဒီးအကျဲမုၢ်ဖးသူဒီးထံဆဲးမဲာ်ယွၤလီၤ. ကဒီးလၢဒၣ် အဝဲသ့ၣ်ခိးတရီဝဲဒၣ် ကျဲမုၢ်ဖးသူန့ၣ် ဒုၣ်ဒါဟဲခးလီၤသး ဒုၣ်ဒါဟဲခးလီၤသးန့ၣ် ထဲထံဆဲးမဲာ်ယွၤန့ၣ် ထဲဒၣ်အပှၤအသံန့ၣ်နီၤ အိၣ်အဂၤ 20 ဘျဲၣ်ဘျဲၣ် 30 လံ. အဘၣ်ဒိဒုး ပတတဲလၢၤဘၣ် ထဲအသံန့ၣ်မး အိၣ်အဂၤ 30 မ့ၢ်တထီၣ်ဘးန့ၣ်ကဲတယီၤအါဘၣ်. လၢအပူၤကွံာ်န့ၣ် ယဒိးန့ၢ်ဝဲလၢ 25 ဂၤ ဒီးဖဲအပူၤကွံာ်ဝဲအံၤန့ၣ် သံဒီးခံဂၤသၢဂၤအဃိန့ၣ် ယပာ်ဃာ်န့ၣ်ကဘၣ်အဂၤ 30 ဂၤလံ. အဃိန့ၣ် ပှၤသူၣ်ခုသးခုလီၤ. ပယီၤဖိ မိၢ်ဒီးစခါလီၤလီၤ ပှၤသူၣ်ခုသးခုလီၤ. ဘၣ်ဆၣ်ယဲဒုးယတသးခုဘၣ်. တၢ်ကဲဘျုးကဲဖှိၣ်တအိၣ်နီတမံၤဘၣ်. တၢ်ကဲဘျုးကဲဖှိၣ်အိၣ်ဝဲဒၣ်လၢဒုၣ်ဒါတကပၤလီၤ. ယတဲရှဲရှဲဖိလီၤယဲ တၢ်ကဲဘျုးကဲဖှိၣ်အိၣ်လၢဒုၣ်ဒါတကပၤလီၤ. နတၢ်ချံတၢ်သၣ် နတၢ်စုကဝဲၤ ကျိဖးဒိၣ်ကျိဖးထီ ကျိဒိၣ်ကျိဆဲးကရၢနၤ မုၢ်နံၤခံတန့ၣ် ဘၣ်ဟ့ၣ်ကဒါက့ၤဒုၣ်ဒါလီၤ. ဒုၣ်ဒါကျဲၤဝဲဒီး ဘုယိၤနံၤဒီးကွဲၤထူဝ့လၢနဂီၢ်န့ၣ် တၢ်ကလုၢ်လီၤဒီးထံၣ်န့ၣ် ဘၣ်ဆှၢဝဲလီၤ. ဘၣ်ဆှၢက့ၤဝဲလီၤ. အဃိန့ၣ် မ့မ့ၢ်လၢသုးမုၢ်သံၣ်ဘိဒုး ထုးအါထီၣ်ဝဲရုၢ်လီၤ. အခဲအံၤန့ၣ် တဆါအီၤဝဲထဲဒၣ်ခယံသဲးလၢၤဘၣ်. လၢကီၢ်ကၠီၣ်တဲၣ်ပၤန့ၣ်နၤ တဆါအီၤသဝီဖိလၢၤဘၣ် ဆါအီၤဝဲသုးမုၢ်သံၣ်ဘိခဲအံၤန့ၣ် ဆါအီၣ်လီၤက့ၤဝဲဒၣ်သုးမုၢ်သံၣ်ဘိလံ. အီၣ်ဝဲထဲဒၣ်ခယံသဲးဒီး အီၣ်ဝဲဒၣ်မုၢ်ကျိၤဝဲၤကွာ်ဝဲအထူဖိလၢအီၣ်ဝဲတဘျဲအီၣ်ဘၣ်. ပှ့ၤကီၢ်ပယီၤတန့ၢ်ဒံးဘၣ်. သုးက့လွံၢ်န့ၣ် ကပှ့ၤကီၢ်ပယီၤလၢက့လီၤ. တမ့ၢ်လၢအကဒၢန့ၢ်ဝဲလၢ ပကတဲလဲၣ် တၢ်စုကဝဲၤဘၣ်, ကပှ့ၤန့ၢ်ဝဲကီၢ်ပယီၤလၢက့လီၤ. အဝဲပှ့ၤဝဲဒၣ်န့ၢ်ဃၣ်ဃၣ်လံ. ပကတဲသုးက့လွံၢ်ဟီၣ်ကဝီၤန့ၣ် ပကတဲယလဲၣ်န့ၣ် ပယီၤပှ့ၤန့ၢ်ဃၣ်ဃၣ်လံ. နကတဲလၢနကဒုးတၢ်ယလဲၣ်, နကခးဒုၣ်ဒါယလဲၣ်, နကခးပယီၤယလဲၣ်, နကမၤနၢၤနကသ့လၢကျဲမတၤလဲၣ်, နသိးနကျါအိၣ်ထဲဒၣ်ဒုၣ်ဒါလီၤ. အိးထီၣ်တဂၤဂၤဒုန့ၣ် ကဒုးန့ၢ်က့ၤထံအကီၢ်လီၤ. တလိၣ်သုဒၢးလၢၤဘၣ်. ဒုၣ်ဒါဒၢးသုန့ၣ် သုဒုၣ်ဒါအိၣ်လၢသုသိၣ်သုကျါလံ. သုတဘၣ်အီလီၤဘၣ်ဒၣ် ယကဒုးန့ၢ်ယထံကီၢ်န့ၣ် လ့ၤတက့ၢ်. အီလီၤတဂ့ၤ, လီၤမဲာ်ဆှး အီထီၣ်လၢဒၣ်ယကမၤမုၢ်ကျိၤဝဲ ယကဆါလၢကွံာ်, ပကတဲယလဲၣ်န့ၣ် သုးက့လွံၢ်ဟီၣ်ကဝီၤဟီၣ်ခိၣ် တဘ့ၣ်ဘၣ်တဘ့ၣ် ယကဆါလၢကွံာ်န့ၣ် မ့ၢ်အီယဲန့ၣ်ယကနၣ်တ့ၢ်, လၢယကဒုးန့ၢ်ယထံကီၢ်ဒီး ပှၤဆိကမိၣ်န့ၣ်, အခဲအံၤဒိးဝဲကျဲဖးသူဒီးပာ်တၢ်လံ, ပာ်ဝဲလၢတၢ်ဂ့ၢ်မတၤတခါဒုးတဲတဘၣ်ဘၣ်. ယဆိကမိၣ်ပာ်ဝဲအဖီခိၣ်ဒီး ကမၤနၢ်ပၢၢ်ဒီး ပှၤဆိၣ်ခယံၤသဲးဖိလီၤ. အီၣ်ဘၣ်ဝဲဒီး မ့မ့ၢ်ပှၤသဝီဖိလဲၤဝဲတဖျိဘၣ်, မ့မ့ၢ်ခယံၤသဲးဒုးထီၣ်ဖျိလဲၤဖျိက့ၤဖျိလီၤ. မ့ၢ်လဲၣ်, အီၣ်ဘၣ်ဝဲအဖီခိၣ် ခယံၤသဲးတဂၤဒီး လီၤတဲာ်လၢစ့ယိၤလၢ 30,000 40,000 နဆိကမိၣ်မး, စ့ယိၤလီၤအီၣ်ဝဲန့ၣ် မ့မ့ၢ်လၢကပျဲလၢၤဝဲဒၣ်သဝီဖိလဲၤကၠီၤဆၣ် ဃုတံၢ်ဒီးမတၤဒီးမးန့ၣ် မိၢ်တခါတခိၣ်မး စ့ပယီၤမး 800,000 လီၤဒီး စ့ပယီၤ 800,000 နကသီၣ်မုၢ်ကသ့လဲၣ်. လၢနခယံၤသဲးဟးထံန့ၣ် စ့ယိၤန့ၣ်လၢအကလးခံကလးလီၤတဂၤန့ၣ်. အဃိန့ၣ်ခဲကနံၣ်န့ၣ် သုဝဲသ့ၣ် ကၠီၤဆၣ်ဝဲဒၣ်ပှၤကီၢ်ပယီၤဖိ, ပှၤသဝီဖိ တလၢအီၣ်ဒံးဘၣ်အဃိန့ၣ် အဝဲသ့ၣ်ဆါလီၤအီၣ်က့ၤဝဲဒၣ်သုးမုၢ်သံၣ်ဘိလီၤ. ဟးဖီၣ်သဝီဖိ ဟးဖီၣ် ပှၤသူၣ်စၢ်သးဘီၣ် ဟးပှီၤန့ၢ်ဝဲလၢ တၢ်ဖံးတၢ်မၤလီၢ် ပှၤလဲၤလၢခၢၣ်လၢသံၣ် ဟဲက့ၤဖီၣ်ဝဲဒၣ် ဆှၢဒီးဝဲ ဟ့ၣ်ဒုးထီၣ်ဝဲတၢ်မၤလိမၤဒိး ဟ့ၣ်ဒုးကဲဝဲသုးသံၣ်ဖိ အမိၢ်အပၢ်လူၤန့ၣ်ကဒီး ဟီၣ်ဒီးယုာ်န့ၣ် တကနၣ်ဝဲဘၣ်. ပှၤတနီၤနီၤဃီ အမိၢ်ပၢ်မုၣ်ကမဲဖိဃဲအိၣ်က့ၤ အဃိန့ၣ် တၢ်ဒဲးဘးဝဲန့ၣ်န့ၣ် သုကဘၣ်တူၢ်ဘၣ်လီၤ. တၢ်ဒဲးဘးဝဲန့ၣ် အဝဲဒၣ်ပှၤသူၣ်ခုသးခုမးနီၤ, မိၢ်ဒီးစခါလီၤလံနီၤ, နထီၣ်မိၢ်ဒီးစခါ ကဘီယူၤဟးကွဲးလီၤတၢ်လၢဒၣ် ဒူပူၤသဝီပူၤ မိၢ်ဒီးစခါလီၤကဘီယူၤတဘ့ၣ်တဟဲဘၣ်အံၤ, နဆိကမိၣ်ကွၢ်ဂၤသၢ မ့မ့ၢ်အနီၢ်ကီၢ်ဒ်န့ၣ် နကဘီယူၤနကွဲးလီၤမံၤပိၢ်ဖဲန့ၣ်လီၤဘျဲး ကဲဒီးစံာ်ပျီဝဲဒီး နဆိကမိၣ်ကွၢ်ဂၤ ပိၢ်ထီၣ်လၢဒၣ် မိၢ်ဒီး လဲၤကွဲးလီၤတၢ်လၢသဝီဖိကျါ နဒွးယၤဒီး လၢဃီပှၤထီၣ်လၢမိၢ်ဒီးအဖိ ကဘီယူၤလဲၤကွဲးလၢသဝီပူၤဃီ အဃိန့ၣ် သုကဘၣ်ပဲာ်ထံနီၤဖးစ့ၢ်ကီးလီၤ. မ့မ့ၢ်ဂၤတၢ်အနီၢ်ကီၢ်န့ၣ်နၤ, မ့ၢ်ပိၢ်ဒီးဒ်န့ၣ်တကလုာ်န့ၣ်နၤ, နမိၢ်ဒီးနကဘီယူၤကွဲးလီၤ မံၤပိၢ်လီၤဘျဲးကၠီ, မိၢ်ဒီးန့ၣ်အိၣ်ဘၣ်လီၤ ယသ့ၣ်ညါဘၣ်လီၤ. တမ့ၢ်တၢ်လီၢ်လၢ အပၢၢ်ထဲန့ၣ်ညါဘၣ်, လၢနကစၢၢ်လၢယကစၢၢ်လီၤ. တၢ်လီၤပၢၢ်ဒီးတလိၣ်ဝဲတၢ်ကအိၣ်န့ၣ်လီၤ. မိၢ်ဒီးန့ၣ် ယလဲၤတုၤတဲဂ့ၤ ယလဲၤအိၣ်ဘၣ်ဒံး, ယဟဲထီၣ်ဘၣ်ဒံး, လၢညါခါန့ၣ် ပံၤဆဲးအိၣ်လီၤတၢ်လီၢ်ဝဲန့ၣ်, ဒီးပှၤလဲၤထီၣ်ပံၤဆဲးအဖီဝဲန့ၣ်ယပာ်ဒံး, မိၢ်ဒီးန့ၣ် ယဘျဲး ယဃ့ထီၣ်ဃ့လီၤဘျဲးဒံး, နကဲခဲနံၣ်ဂီၤဒုဒီးတဒ်သိးလၢညါလၢၤဘၣ်ဒီး, အခဲနံၣ်န့ၣ်ဒီးကဲဒီးခိပူၤဝ့ၢ်ပူၤ, အိၣ်ဒီးဟံၣ်တၢၤဃီတၢၤ အိၣ်ဒီးဟံၣ်ဒိၣ်ကျိၤသွါ အိၣ်ဒီးမိၢ်တိကါ, ဃ့ထီၣ်ဃ့လီၤအခါန့ၣ် တၢ်ပအိၣ်ခါမိၢ်တိကါမးတအိၣ်ဘၣ်အံၤ လၢသုးဒ့န့ၣ် လၢသုးဒ့သၢ အိၣ်ဒၣ်သုးခိၣ်လါကၠိမိၢ်တိကါတခိၣ်လီၤဒီး ကီၢ်အခါန့ၣ် တလီၤသံကီၢ်ဆါမး အမိၢ်တိကါတအိၣ်နီတခိၣ်ဘၣ် ခဲနံၣ်န့ၣ် မိၢ်တိကါဃ့ပံၤပၢၢ်ဝဲဒီး ပဒိၣ်တဂၤဒီးမိၢ်တိကါတခိၣ် သုးခိၣ်တဂၤဒီးမိၢ်တိကါတခိၣ် နဒွးဘၣ်ဝဲဒီး အဃိန့ၣ် နကထီၣ်လၢမိၢ်ဒီးအဖိ ကဘီယူၤဂီၤ လဲၤကွဲးတၢ်လၢသဝီပူၤ ပိၢ်ဒီးလၢမိၢ်ဒီးအဖိဒီး လဲၤကွဲးလၢမိၢ်ဒီးအဖိဒီး မ့မ့ၢ်တၢ်နီၢ်ကီၢ်န့ၣ် မိၢ်ဒီးန့ၣ် ပယီၤကွဲးဒီးမ့ၣ်ပိၢ်ဘျဲး အဃိဒီးသုးခုသးခုဒီး မုၢ်နံၤခံကတၢၢ်န့ၣ် တၢ်စုကဝဲၤမ့ၢ်ဂ့ၤ အချံအသၣ်အဒိၣ်အဆဲးအပြံအသွါန့ၣ် မုၢ်နံၤခံကတၢၢ်န့ၣ် ကဘၣ်တၢ်ဟ့ၣ်ဂံၢ်အီၤဆူတၢ်ဒုၣ်ဒါအိၣ်ခဲလၢာ် နမ့ၢ်ဘၣ်ကွၢ်န့ၣ် အံသၣ်ဃ့မ့ၢ်ဂ့ၤ, ထံထၣ်ထံခံမ့ၢ်ဂ့ၤ, သိခါမ့ၢ်ဂ့ၤ, ထူလၢၢ်မ့ၢ်ဂ့ၤ, မၤန့ၢ်တၢ်စုကဝဲၤတစှၤဘၣ်. လၢဒုၣ်ဒါန့ၣ် နတၢ်စုကဝဲၤအချံအသၣ် အမိၢ်လံၤမိၢ်ပှၢ်န့ၣ် နခးက့ၤကီၢ်ပယီၤ, နကီၢ်ပယီၤလီၤဘျဲးဒီဘ့ၣ် နကျိချံသးတလၢာ်ဘၣ်. နမ့ၢ်ကကွၢ် ပှၤသုးဖိဒီးကၠိဘၣ် ကျိချံတဂၤမးအတိၢ်ယဲၢ်ဆံအီၤဒီး တၢ်ဒုးကဲဘၣ် ဘၣ်ခးဆွဲတၢ်န့ၣ်လီၤ. ခးဘူးဒီးဖဲအတိၢ် 10 10 ဘျဲၣ်လီၤ. ဘၣ်ဃ့လီၤ. နကထုးခး ဒီးနကျိချံမ့ၢ်လၢ နကျိချံတအိၣ်လၢၤ အဃိန့ၣ်ဒီး ပဲာ်ဖးနီၤဖးအီၤနီၤ, ကၠီၣ်ထံသုသးဒီးနၤ, ဖးန့ၢ်နၤ ပှၤဒူၣ်အံၤ, သုးက့လွံၢ်ဒူၣ်ဖးန့ၢ်, ဖးန့ၢ်ဝဲသ့ၣ်ညါခီပညီဝဲ, ယထံၣ်လၢပှၤလၢ ပဒီပုၢ်ဝဲၢ်လၢထးခီတကပၤလၢဘဲကျိးတဲလၢဖးန့ၢ်န့ၣ် မ့ၢ်ယနၢ်ပၢၢ်ခီပညီ အဃိန့ၣ် ပကတဲလဲၣ်န့ၣ် သုးရ့ၣ် 11 ပာ်ဖှိၣ်သးဒီး PDF ဧါ, မ့ၢ်ပာ်ဖှိၣ်သးဒီးတၢ်ပီစူၤဧါ, အဃိန့ၣ် သုကထံၣ်ဘၣ်လီၤ. အဝဲန့ၣ်သုကနၣ်ယါယါလီၤ. ယဲဒုးယတနာ်အီၤဘၣ်ဝီ, ယတနာ်အီၤဘၣ်ဝီ, သုဝဲသုကနာ်အီၤယါယါလီၤ, ဘဲယါယါလီၤ အဝဲန့ၣ်ဒုးန့ၣ်, ဘၣ်ဆၣ်န့ၣ်က့န့ၣ် ယဲဒုးယတနာ်အီၤဘၣ် ယနၢ်ဟူဘၣ်အဃိဒီး ယတဲသ့လီၤ. ယနၢ်ဟူဘၣ်အဃိဒီး ယတဲသ့လီၤ. ပှၤဆှၢန့ၢ်တၢ်ကစီၣ်န့ၣ် တမ့ၢ်သဝီဖိဘၣ်, မ့ၢ်ဒၣ်သုးက့လွံၢ် အပှၤဘၣ်မူဘၣ်ဒါခိၣ်နၢ်ဖးဒိၣ်တဂၤညါ, မ့ၢ်တဲလၢလၢာ်န့ၣ်လီၤ. ယတတဲကြီတၢ်ဘၣ်, ယတဲအနီၢ်ကီၢ်လီၤ. အဃိန့ၣ် ပမ့ၢ်ဘၣ်ကွၢ်လၢ ကးလၢ KTLA ဂဲၤဆၢထၢၣ်ဒီး ဒ်ဝဲသ့ၣ် ဟးမၤဝဲဒၣ်တတီၤဘၣ်တတီၤန့ၣ် ပကတဲလဲၣ်န့ၣ် မၤန့ၢ်ဒုၣ်ဒါအတၢ်စုကဝဲၤတစှၤဘၣ်. ဖဲဒၣ်ဝးကူၣ် သဝီလၢဒၣ် အဝဲသ့ၣ်ခးဝဲလၢမိၢ်တကါပူၤန့ၣ် မၤန့ၢ်တၢ်စုကဝဲၤတပူၤ, အချံအသၣ်တပူၤ, လၢထူလၢၢ်န့ၣ်ကမၤန့ၢ်တပူၤ, အံသၣ်ဃ့န့ၣ်ကမၤန့ၢ်တပူၤ, တၢ်စုကဝဲၤအချံအသၣ်လၢလဲၤဖဲလီၤ. အိၣ်ဒၣ်ဆှၢကဒါဝဲဆူဒုၣ်ဒါအိၣ်လီၤ. မ့ၢ်တဆှၢဘၣ်ဒုး နပှၤသုးဖိတဂၤကစီၤပၤကျိအသိး 50 ကကးယဲလဲၣ်, 16 ချံ AK, AK 16 ချံဒ်သိးလိာ်သး နကဲန့ၣ် ပယီၤန့ၣ် အါကတၢၢ်ကၠီၤဝဲဒၣ် 16 AK လီၤန့ၣ်မး ဒီးမၤန့ၢ်ဒုၣ်ဒါအတၢ်စုကဝဲၤတပူၤ, အချံအသၣ် နခးကစၢ်မး, နခးကီၢ်ပယီၤလီၤဘျဲးဒီတမ့ၢ်ညါန့ၣ်မး နကျိချံတလၢာ်ဘၣ်ဒၣ် အဝဲန့ၣ်သးခုနီၤ သးခုသကိး, ဘၣ်ဆၣ်ယဲဒုးယတသးခုဘၣ်. ပှၤတဲလၢ KTLA တဒၢးတၢ်ဘၣ်, KTLA မ့ၢ်တဒၢးဘၣ်တၢ်ဘၣ်ဆိ, အိၣ်ဒၣ်ဝဲ လၢနခီနပှၤဂဲၤသယီၤဆီၣ်တဝံၤဒံးဘၣ်. KTLA မ့ၢ်တဒၢး တမၤသယီၤဆီၣ်ဘၣ်, တဟ့ၣ်က့ၤဒုၣ်ဒါဘၣ်, မၤန့ၢ်တၢ်စုကဝဲၤဒုး, တဆှၢဆူဒုၣ်ဒါအိၣ်ဘၣ်. ပှၤတဲလၢ KTLA တဒၢးဘၣ်, တဒၢးဘၣ်တၢ်န့ၣ်အိၣ်ဒၣ်ဝဲ, တၢ်ဒၢးန့ၣ်တဝံၤဝဲခဲခဲအံၤဘၣ်. နဆိကမိၣ်လၢ KNLA ဒၢးဒီးတၢ်ဒၢးကဝံၤဝဲကမၤန့ၢ်ထံကမၤန့ၢ်ကီၢ်ဧါ, ဘၣ်မုၢ်လၢ်တဂ့ၤ. ဘၣ်မုၢ်လၢ်တဂ့ၤ. ပှၤကတဲလၢ KTLA တဒၢးတၢ်ဘၣ်, တဒၢးဘၣ်တၢ်ဘၣ်ဆိ. ဒ်သိးဒီးဆၣ်ဆီသုးတြိၤသုးခွဲးကွံတဒၢးတၢ်ဘၣ်, တဒၢးဘၣ်တၢ်ဘၣ်ဆိ. နကဒၢးတၢ်ကဘူၣ်ယဲလဲၣ်. ဖဲပှၤနၢ်ဟူလၢက့ၤလီၤဒံးလီၤဒီး ပှၤလူၤဘျီခံတရူၢ်သၢဒိၣ်ဒိၣ်, နခးပယီၤကဘူၣ်ယဲလဲၣ်, နခးန့ၢ်ဒုၣ်နဒါကဘူၣ်ယဲလဲၣ်. နခးကမၤဒုၣ်ဒါဝဲလီၢ်ခံအိၣ်မဲာ်ညါအိၣ်, နဝးတက့ၤဖျိဖဲလဲၣ်, အိၣ်ဒၣ်ဝဲ, မ့ၢ်တခးဘၣ်န့ၣ်အိၣ်ဒၣ်ဝဲ. ကျိချံဖိသၣ်လၢသုပှ့ၤန့ၢ်ဂၤန့ၣ် ကၠီပာ်စၢၤဂၤ, ပာ်ဖှိၣ်ပာ်စၢၤဂၤ. ပှၤမ့ၢ်တဲလၢသုတခးပယီၤဘၣ်န့ၣ် ကတဲဒၣ်ဝဲမကါ, လိၣ်ဒၣ်, လိၣ်ဘၣ်, ကတဲဒၣ်မကါ, တဘၣ်သူၣ်ဆဲးသးဆဲးတဂ့ၤ. တၢ်ဒၢးန့ၣ် ကဝံၤဝဲလၢဒၣ် ပ KNU အစိၤန့ၣ် တၢ်နံၣ် 70 ဘျဲၣ် ဘီလၢ 80 လံ, တဝံၤနီတဘျီလၢၤဘၣ်. တဝံၤနီတဘျီလၢၤဘၣ်. တၢ်ဘီကပှ့ၤ 80 လီၤ, ယထဲကပှ့ၤအနံၣ် 100 လဲၣ်. ပှၤအံၣ်စရ့လးဖိလၢပှၢ်မုၢ်ကနၢကျါအနံၣ် 40 လီၤ. အနံၣ် 40 ဒီး မၤန့ၢ်အထံကီၢ်လီၤ. ပဝဲဒၣ်ပှၤအံၣ်စရ့လးဖိ ပခဲနံၣ်တဒူၣ်အံၤ အိၣ်အနံၣ် 70 ဘျဲၣ် ဘီလၢ 80 လီၤ. တတုၤဒ်လၢကီၢ်တၢ်စံးပာ်ဒံးဘၣ်. တတုၤဒ်လၢ အထံအကီၢ်တန့ၢ်ဒံးဘၣ်. အဃိန့ၣ် ကဒၢးပာ်စၢၤဒံးဝဲ ကခးပာ်စၢၤဒံးဝဲ. KTLA ပှၤမ့ၢ်တဲသုလၢသုတခးပယီၤဘၣ် သုတဒၢးဒံးဘၣ် တလိၣ်ဘၣ် အိၣ်ဒၣ်ဝဲမကၢတလိၣ်ဘၣ်. တၢ်ဒၢးန့ၣ်တဝံၤဝဲခဲခဲအံၤဘၣ်. မ့ၢ်ဆိကမိၣ်လၢမ့ၢ်အီၤလဲၣ် အသုးလီၤဒီးတၢ်ဒၢးကဝံၤဝဲန့ၣ် ဆိကမိၣ်တဂ့ၤ. နဆိကမိၣ်တဂ့ၤ မ့ၢ်အီၤလဲၣ် မ့ၢ်ပျီမ့ၢ်ဂ့ၤ ပျီမ့ၢ်ဂ့ၤန့ၣ် တၢ်ဒုးတၢ်ယၤန့ၣ်အိၣ်ဒၣ်ထီဘိလီၤ. မ့ၢ်အီၤလဲၣ်ပျီန့ၣ်အိၣ်ဒံး ကအိၣ်ထီၣ်လၢဂီၤခိၣ် အိၣ်လၢ ဘကပ ကအိၣ်ထီၣ်လၢ PDF ကအိၣ်ထီၣ်လၢ NUG န့ၣ် ဘၣ်ဒၢးအိၣ်ဒံးတပူၤဒံး. တနီၤနီၤကလဲၤလၢ federal တနီၤလၢ independent ကလဲၤဝဲဒၣ်, တနီၤကလဲၤဝဲန့ၣ် တနီၤတလဲၤဘၣ် နီၤလဲၤ, အဃိန့ၣ် တၢ်ဒၢးတဝံၤခဲခဲဒံးဘၣ်. ပှၤမ့ၢ်တဲလၢသုတဒၢးဝဲတလိၣ်ဘၣ်. ဘၣ်သုတၢ်မၢမၢဟီ, မ့ၢ်တဒၢးဘၣ်ဒီးတဒၢးဘၣ်ဒီး, အဃိန့ၣ် ပှၤဟဲကးကွၢ်ယၤဒီး မူဒီးဖိလီၤဘီဒီး န KTLA နထံဆဲးမဲာ်ယွၤဒူၣ်တပာ်ဘၣ်ဧါ, ယဆိကမိၣ်တပာ်ဘၣ်. မ့ၢ်ပာ်မ့ၢ် ကရၢလၢ ကဘၣ်တၢ်ပာ်ဖျါဒီး တၢ်မ့ၢ်နၢ်ဟူလၢတၢ်ပာ်ဖျါဖီခိၣ် တၢ်ပကတဲလၢ KTLA တပာ်, ထံဆဲးမဲာ်ယွၤတပာ်ဘၣ်. ဒီးယမ့ၢ်ဆိကမိၣ်တဘီန့ၣ် ထံဆဲးမဲာ်ယွၤမ့ၢ်ပာ်ဒၣ်ယဲၢ်, KTLA ထံဆဲးမဲာ်ယွၤမ့ၢ်ပာ် မ့ၢ်ပာ်ဖျါထီၣ်ဝဲဒၣ်အမံၤအသၣ်န့ၣ်, အဝဲန့ၣ်ပကတဲလၢထံဖိကီၢ်ဖိဒီးကမျၢၢ် ကဆီၣ်ထွဲမၤစၢၤဝဲဒၣ်, ကဟ့ၣ်ဂံၢ်ဟ့ၣ်ဘါဝဲဒၣ်, ကတူၢ်လိာ်ဝဲဒၣ်, အဃိန့ၣ် ပာ်ဖျါထီၣ်ဝဲအမံၤတဘူၣ်ဘၣ်ဒ်န့ၣ်လီၤ. အဃိန့ၣ် မ့ၢ်ဘၣ်ကွၢ်လၢတၢ်ပာ်ဖျါဖီခိၣ် တၢ်ကစီၣ်တၢ်ပာ်ဖျါဖီခိၣ်ဒီး ထံဆဲးမဲာ်ယွၤတပာ်ဘၣ်, KTLA ထံဆဲးမဲာ်ယွၤတပာ်ဘၣ်, ပာ်ဒၣ် KNDO ဧါ, PDF ဧါ, တၢ်ပီယူၤဧါ, မတၤအပီယူၤလဲၣ် တဲတဘၣ်ဘၣ်. ပှၤမုၢ်မဆါတနံၤန့ၣ် ပှၤဖီၣ်တၢ်စုကဝဲၤအဒိၣ်အါထုအါဒိၣ်အဘၣ်လၢၤဘၣ်. ဖီၣ်တၢ်စုကဝဲၤဒ်တဂၤတဂၤန့ၣ် ထဲကဒုးဂၤထံအကီၢ်လီၤ, ကဒုးန့ၢ်ဂၤထံအကီၢ်လီၤ. ဘၣ်ဆၣ်န့ၣ်ဂ့ၤ အိၣ်ဒၣ်ဒၢးအမုၢ်ကျိၤဝဲၤကွာ်လီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် သုကသးခုလီၤ. ခီဖျိလၢမူဒီးအဖီၣ်စခါလီၤလံနီၤ. ဘၣ်ဆၣ်ယဲဒ်တသးခုဘၣ်. လၢခံကတၢၢ်န့ၣ် ကဟဲစိာ်န့ၢ်က့ၤဝဲဒၣ်ပပှၤကလုာ် တၢ်ကီတၢ်ခဲ ပပှၤကလုာ်ကမျၢၢ် ထံဖိကီၢ်ဖိဒီးကမျၢၢ်အတၢ်ကီတၢ်ခဲဒ်လဲၣ်ဒ်လဲၣ် တဲတဘၣ်ဘၣ်နီၤ. တၢ်စုကဝဲၤ မ့ၢ်ဘၣ်ကွၢ်န့ၣ် မၤန့ၢ်ဝဲဒၣ်တပူၤတပြၢၤ ဘၣ်ဆၣ်မုၢ်နံၤခံကတၢၢ်န့ၣ် ကဘၣ်တၢ်ဆှၢအီၤဆူဒၣ် ဒုၣ်ဒါအအိၣ်န့ၣ် အဝဲန့ၣ်မ့ၢ်ဒၣ် တၢ်သ့ၣ်ညါထွဲအီၤအခံန့ၣ်လီၤ. ဒီးဖဲဒၣ်တၢ်လဲၤထီၣ်မူဒီးဖီၣ်လီၢ်ခံ လီၢ်ခံန့ၣ်နီၤ ဒုၣ်ဒါန့ၣ်ဃ့ၢ်လီၤဆူဒီးကီၢ်ကၠီၣ်တဲၣ်ပူၤ ဒ်သိးဒီးဒိးန့ၢ်ဘၣ်တၢ်ကစီၣ်အသိးန့ၣ် ဒ်သိး သုးခိၣ်တဂၤတၢ်ဆှၢထီၣ်ဒ်ယၤအသိးန့ၣ်ခီန့ၣ် ကဃ့ၢ်လီၤဝဲဒၣ်အဂၤ 90 ဒီးတုၤလီၤလၢဒၣ် ကီၢ်ကၠီၣ်တဲၣ်ဒီး ယိၤသုးန့ၣ် ဆှၢဝဲဆူဒီးကသီရနီၤ ဒီးယစးကွၢ်ဘၣ်ဃးလၢ ပကတဲလၢတၢ်စုကဝဲၤခီန့ၣ်မး မ့ၢ်န့ၢ်ထဲလၢ န့ၢ်ဒုးန့ၢ်ထဲတၢ်ကျိဖးဒိၣ်လီၤ ကျိဖိဒုးတန့ၢ်ဘၣ် တဲဝဲဒၣ် အဝဲသ့ၣ်စိာ်လီၤပာ်ကွံာ်ဝဲဒၣ် အဝဲသ့ၣ်ဃ့ၢ်လီၤန့ၣ် ပာ်ထွဲဒီးသုဝဲသ့ၣ်လီၤ. မ့မ့ၢ်လၢအဒိၣ်အထီတစိၢ်ဝဲတပာ်ဘၣ်ဒီးပာ်တီၢ်လီၤတဲာ်ဝဲလီၤ. ဒီးဟးက့ၤဟ့ၣ်လီၤတၢ်ဆူအဝဲသ့ၣ်အအိၣ်န့ၣ်မ့ၢ်ခွံဂၤဂၤ ယတနီၣ်ဘၣ်. တၢ်အံၤ ယဆဲးကျိးဒီးအီၤဘၣ်လၢ 3 နၣ်ရံၣ် 2 နၣ်ရံၣ် 3 နၣ်ရံၣ်အဆၢဒီး ဘၣ်လၢအိၣ်လၢယကလုၢ်ဖီလာ်ဒီး ယတကွဲးနီၣ်ကွဲးဃါကီးဘၣ်. အဃိန့ၣ်ဒီး ပကတဲအံၤလဲၣ်န့ၣ် တဟါညါအံၤန့ၣ် တၢ်ကစီၣ်အတၢ်ဂ့ၢ်မိၢ်ပှၢ်န့ၣ် သးခုနီၤ. ဘၣ်ဆၣ်ပှၤတနီၤဒုးကသးခုလီၤ. ပှၤတနီၤဒုးန့ၣ် ကအိၣ်လၢတၢ်ဆိကမိၣ်ဆိကမးအဖီခိၣ်လီၤ. မ့မ့ၢ်ယၤတဂၤယတၢ်ထံၣ်ဒုး ဒီးယတၢ်ဆိကမိၣ်ဒုးန့ၣ် ယတသးခုဘၣ်. တၢ်စုကဝဲၤလၢအမၤန့ၢ်ဝဲသ့ၣ်တဖၣ်န့ၣ် ကဘၣ်တၢ်ဆှၢဂၤဆူဒုၣ်ဒါအိၣ်လီၤ. မ့ၢ်တဆှၢဒုၣ်ဒါအိၣ်ဘၣ်န့ၣ် နတၢ်စုကဝဲၤအချံအသၣ်ပှဲၤပှဲၤန့ၣ် နထီၣ်သဲန့ၣ်ကဲကီၢ်ပယီၤဒီတဘ့ၣ်ယါန့ၣ် နတၢ်ချံတၢ်သၣ်တလၢာ်ဘၣ်. နမ့ၢ်ဘၣ်ကွၢ်စးထီၣ်လၢအမၤန့ၢ်ဝဲ စးထီၣ်လၢထူလၢာ်ဒီး ဟဲက့ၤလီၤဘၣ်တတီၤတီၤလၢအံသၣ်ဃံဧါ, ထံထၣ်ထံခံဧါ, ပကတဲဒ်လဲၣ်န့ၣ် မီထးမ့ၢ်ဂ့ၤ, ဝ့ၢ်တိၤရ့ၣ်မ့ၢ်ဂ့ၤန့ၣ် တၢ်ချံတၢ်သၣ်တစှၤဘၣ်. တၢ်ချံတၢ်သၣ်နခးကယါဝဲဒုၣ်ဒါတမ့ၢ် နထီၣ်သဲကီၢ်ပယီၤဒီဘ့ၣ်ညါ ကျိချံတလၢာ်ဘၣ်. ဒ်သိးကီၢ်ပယီၤထးခီမ့ၢ်ဂ့ၤ, သုးက့အဂၤမ့ၢ်ဂ့ၤ, မၤန့ၢ်တၢ် နကနၣ်ပာ်ဖျါထီၣ်ဝဲထံန့ၣ် လီၤဘျိၣ်စဲးပီပူၤလီၤ. အဃိန့ၣ် တဟါညါန့ၣ် တၢ်ကစီၣ်လၢ သုးခိၣ်သးမၠိၣ်ဖိ ပာ်ဖျါတဆူတၢ် ကမျၢၢ်လၢကီၢ်ချၢကီၢ်ပူၤ သးခုသကိးဒီး ယဲဒ်တသးခုဘၣ်. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤသးလၢခံတဆၢကဒီးနီၤ.